ကဲနီၤ, ဂီၤနံၤဟါနၤလၢအဂ့ၤကိးဂၤနီၤ, ယပှၤကလုာ်ဒီပုၢ်ဒီဝဲၢ်တံၤဖိသကိးဖိ, ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤနီၤ, ယအဲၣ်ဒိးဟဲပာ်ဖျါဒီးတဲသ့ၣ်ညါစၢၤနသု တၢ်ကစီၣ်ဖိကဒီးအသီခံယုၢ်နီၤ. တၢ်ကစီၣ်ဖိတတၢတယုၢ်တခီန့ၣ်မ့ၢ်ဝဲနီၤ, KNU သုးက့ယဲၢ် ဖၣ်ပူၣ်သဝီအဃိၣ်ဃၢၤနီၤ, ဒ့ၣ်ပိာ်နိၣ်တဖၣ် ပယီၤဟဲခးလီၤဝဲဒၣ်ဒီးတၢ်ဒိးကဘီယူၤ အိၣ်ဝဲဒၣ်တပယူာ်ဃီတကးဒံးဘၣ် တဟါညါအံၤစ့ၢ်ကီးနီၤ. လၢနီၤ တၢ်လီၢ်လၢမ့ၢ်ဝဲအိဒီကမၣ်မီ တၢ်လီၢ်သ့ၣ်တဖၣ် ပယီၤသုးဟဲထီၣ်ဆီလီၤအသး အပှၤနီၣ်ဂံၢ်အိၣ်ဝဲဒၣ်အါမး ဃုာ်ဒီး BGF တကးဒံးဘၣ် အသုးကလၢၤအိၣ်တဖျၢၣ်ဖဲနီၤ, တၢ်လီၢ်လၢကမၣ်မီကိနဝ့ တၢ်လီၢ်တဖျၢၣ်ပူၤ ခးဝဲဒၣ်ကျိမနီၤသၣ်ဒီးကျိဖးဒိၣ်ဒီတဟါဒီး ကမျၢၢ်ဖိဘၣ်ပျံၤဘၣ်ဖုးဝဲတၢ်အဂ့ၤနီၤ. ဒီးခံထံၣ်တထံၣ်တခီန့ၣ်မ့ၢ်ဝဲနီၤ, KNU သုးက့တၢတၢ်ပၢအပူၤနီၤ, ပယီၤသုးလၢအဟဲထီၣ်နုာ်လီၤဒီး ထီၣ်မၤန့ၢ်ဝဲ KNU အတြဲၤ တၢ်ခိးတၢ်အတြဲၤတဖျၢၣ်ဝံၤလီၢ်ခံနီၤ, နုာ်လီၤလၢသဝီပူၤဒီးခးသံဝဲ ကမျၢၢ်ဖိသၢဂၤအဂ့ၤနီၤ. ကဲဒီပုၢ်ဒီဝဲၢ် ပကလဲၤဆူတၢ်ကစီၣ်ဖိတတၢတယုၢ်န့ၣ်လီၤနီၤ. ဒီးတၢ်ကစီၣ်ဖိတတၢတယုၢ်န့ၣ်စံးဝဲနီၤ, ပသ့ၣ်ညါဘၣ်လၢနီၤ တနံၤအံၤနီၤ လါထီၣ်ဝဲဒၣ် 12 သီလံနီၤ, January လါ January ထီၣ်ဝဲဒၣ် 12 သီလံနီၤ, 2020 ပသ့ၣ်ညါဘၣ်ဝဲလၢနီၤ တနံၤအံၤနီၤ တၢ်လီၢ်လၢအမ့ၢ်ဝဲနီၤ ဖၣ်ပူၣ်အဝ့ၢ်အခိၣ်အဃၢၤဒူသဝီတဖၣ် ဃုာ်ဒီးဒ့ၣ်ပိာ်နိၣ်တၢ်လီၢ်နီၤ, ပသ့ၣ်ညါဘၣ်လၢပယီၤသ့ၣ်တဖၣ်န့ၣ်နီၤ ဟဲဃုသ့ၣ်ညါဟဲထီၣ်လါဝဲဒၣ်ဒီးကဘီယူၤဝဲ 8 ဒီးဝဲ 12 နီၤ, ဒီးဟဲခးလီၤဝဲဒၣ်တၢ်ဒီး ကဘီယူၤ ဟဲစၢၤလီၤဝဲဒၣ်တၢ် ဒီတနံၤ တပယူာ် အိၣ်ဝဲဒၣ်တပယူာ်ဃီနီၤ, လၢတၢ်လီၢ်လၢမ့ၢ်ဝဲဒ့ၣ်ပိာ်နိၣ်ဒီးဖၣ်ပူၣ်ဝ့ၢ်ဒူသဝီခိၣ်ဃၢၤတဖၣ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဒီးတကးဒံးဘၣ်စ့ၢ်ကီးနီၤ အပှၤလၢနီၤ အဟဲအိၣ်ဆီလီၤတ့ၢ်အသးယံာ်တ့ၢ်လံနီၤ ဖဲကမၣ်မီဒီးဝါဒူတၢ်လီၢ်သ့ၣ်တဖၣ် ထီၣ်မၤဝဲဒၣ်တၢ်ဒုးတပယူာ်ဃီဘၣ်ဆၣ်ထီၣ်ဝဲဆူညါတန့ၢ်ဘၣ်နီၤ. တၢ်ဃိသတးန့ၣ်နီၤ လီၤဆီဒၣ်တၢ်ဖဲတနံၤညါအံၤနီၤ ဖဲလါထီၣ် 12 သီနီၤ January လါထီၣ် 12 သီနီၤ ဖဲတနံၤညါအံၤနီၤ ပသ့ၣ်ညါဘၣ်လၢအပှၤသ့ၣ်တဖၣ်ဟဲထီၣ်ဝဲဒၣ်အါအါဂီၢ်ဂီၢ်လၢသတူၢ်ကလာ်ပူၤ ဟဲအိၣ်ဆီလီၤဝဲသးဖဲနီၤ ကမၣ်မီ တၢ်လီၢ် ဖဲအသုးကလၢၤအိၣ်တဖျၢၣ်ဖဲနီၤ ကိနဝ့ ကမၣ်မီဝ့ၢ်ပူၤဖဲကိနဝ့တၢ်လီၢ်န့ၣ်လီၤနီၤ. ဒီးတကးဒံးဘၣ် ပသ့ၣ်ညါဘၣ်လၢစ့ၢ်ကီးနီၤ တဟါညါအံၤန့ၣ်နီၤ အပှၤဖဲအိၣ်ဖဲကိနဝ့သုးကလၢၤသ့ၣ်တဖၣ်နီၤ ခးဝဲဒၣ်ကျိမလီၤသး ဒီးကျိဖးဒိၣ်တပယူာ်ဃီနီၤ. အဃိသတးန့ၣ်နီၤ ကမျၢၢ်လၢအိၣ်ဖဲန့ၣ်သ့ၣ်တဖၣ်န့ၣ်နီၤ ဖုးဘၣ်သးပျံၤဘၣ် ပျံၤဝဲတၢ်ဒီးနီၤ အိၣ်ဒီးတၢ်ဘၣ်ယိၣ်ဘၣ်ဘှီဒီးတၢ်ပျံၤတၢ်ဖုး ဒီးဖုးဘၣ်ဝဲအသးနီၤ. လၢတၢ်ဃိသတးန့ၣ်နီၤ ပသ့ၣ်ညါဘၣ်လၢ ခဲအံၤဒုးတၢ်အိၣ်သးကိၢ်ကိၢ်လၢၤလၢၤနီၤ လၢပယီၤသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကမၤဝဲတၢ်ထီၣ်ဒုးတမံၤမံၤနီၤ. တၢ်ဃိသတးန့ၣ်နီၤ ပသ့ၣ်ညါဘၣ်လၢနီၤ ကမျၢၢ်ဖိဖဲသ့ၣ်တဖၣ်ဒုးခဲခါအံၤဒုးနီၤ ပျံၤတၢ်ဖုးတၢ်နီၤ အိၣ်ဒီးတၢ်ဘၣ်ယိၣ်ဘၣ်ဘှီန့ၣ်လီၤနီၤ. ကဲ ပကလဲၤဒီးဆူတၢ်ကစီၣ်ဖိခံထံၣ်တထံၣ်နီၤ ဒီးတၢ်ကစီၣ်ဖိခံထံၣ်တထံၣ်ခီန့ၣ်စံးဝဲနီၤ စံးဝဲဒၣ်လၢနီၤ ဖဲနီၤ လါမဟါနီၤ လါယနူၤအါရံၤ ထီၣ်အသီ 10 ဘျဲၣ်အခါန့ၣ်နီၤ ပယီၤသုးကျိၤလၢနုာ်လီၤဝဲဒၣ်လၢ KNU ဒူသထူၣ်ကီၢ်ရ့ၣ်သုးက့တၢနီၤ ဒူသထူၣ်ကီၢ်ဆၣ် ဒီးယၤကရူၢ်ပှၢ်ဝံၤ တၢ်ဒုးကဲထီၣ်ဒီး ကညီသုးအဃိ ခးသံဝဲကမျၢၢ်ပှၤနီသိလ့ၣ်ဖိသၢဂၤအဂ့ၢ်န့ၣ် ကမျၢၢ်လၢအိၣ်ဘူးဖဲန့ၣ်တဂၤစံးဘၣ်ဝဲဒၣ်န့ၣ်လီၤနီၤ. ဖဲမဟါဂီၤခီ 8 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် တဲဝဲဒၣ် ပယီၤသုးကျိၤလၢအနီၣ်ဂံၢ်ကအိၣ်အဂၤ 100 ဃၣ်ဃၣ်အံၤနီၤ အိၣ်ဟဲဝဲလၢ ဆွ့ယီၤဖၠၣ်ကရူၢ်နီၤ, ကးတရီသဝီတကပၤဒီးနုာ်လီၤဝဲလၢ ကဲဒူကိသဝီပူၤဝံၤနီၤ, တၢ်ဘၣ်သဂၢၢ်ခးလိာ်သးဒီး ကဲထီၣ်ဝဲဒီးလီၢ်ကဝီၤ KNLA နီၤ, ကညီသုးရ့ၣ်ခံ သုးပာ်ဖှိၣ်အဘၢၣ်စၢၤန့ၣ်လီၤ. ဒ်န့ၣ်အသိး တုၤလၢတဂီၤအံၤ တၢ်ဒုးကဲထီၣ်ဒံးဝဲလၢခံခီခံကပၤအဘၢၣ်စၢၤအဃိန့ၣ် ပယီၤသုးတကပၤသံဝဲသၢဂၤအသိး KNLA သုးရ့ၣ်ခံသုးပာ်ဖှိၣ်တကပၤစ့ၢ်ကီးသံဘၣ်ဒိဘၣ်ထံး အိၣ်ဘၣ်ဆၣ်မၤလီၤတံၢ်တန့ၢ်ဒံးဘၣ်အဂ့ၢ်န့ၣ် လီၢ်ကဝီၤ ကမျၢၢ်ပိာ်မုၣ်လၢအိၣ်ဖဲန့ၣ်တဂၤစံးဘၣ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ တဲဝဲဒၣ် တဂီၤအံၤဖဲတၢ်ဒုးကဲထီၣ်အခါန့ၣ် ပယီၤသုးတဖၣ်ခးသံဝဲကမျၢၢ်ပှၤနီသိလ့ၣ်ဖိသၢဂၤ လၢနီၤ အလ့ၣ်ထီၣ်လ့ၣ်လိၤဖဲန့ၣ်ဝံၤ ကွံာ်ဝဲအစိၣ်ဖဲ ကဲထူကိသီခါဖၠၣ်ကွၢ်လီၤ ကျဲကပၤတရိးပူၤအဂ့ၢ်န့ၣ် သဝီဖိ စံးဝဲအသိး ပသ့ၣ်ညါဘၣ်အီၤန့ၣ်လီၤ. ဘၣ်ဃးပယီၤသုးကျိၤနုာ်လီၤတၢ်ဒုးကဲထီၣ်အဂ့ၢ်အံၤန့ၣ် ဒီးယၤသဝီပိာ်ခွါလၢအသးနံၣ်ကအိၣ် 50 ဘျဲၣ်တဂၤစံးဝဲလၢ ဖဲမဟါကၢၢ်န့ၣ် အဝဲသ့ၣ်အိၣ်ဟဲလီၤလၢအမျိာ်သုးတကပၤဒီး ဟဲထီၣ်ဝဲဖဲ ကးကရီသဝီဝံၤနုာ်လီၤဝဲလၢ ကဲထူကိသဝီပူၤ အဟဲနုာ်လီၤဘျီခးသံပှၤ နီၣ်ကါဖိသၢဂၤ မ့ၢ်ဝံၤ တၢ်ဒုးစ့ၢ်ကီးကဲထီၣ်ဒီးပှၤကညီသုးတုၤလၢ မုၢ်ထူၣ်ခဲအံၤနီၤ ခးလိာ်သး ဘၣ်ဖၢဒံးလီၤအဂ့ၢ်န့ၣ် စံးဘၣ်ဝဲဒၣ်တၢ်ကစီၣ်န့ၣ်လီၤ. စးထီၣ်ဖဲမဟါပယီၤသုးကျိၤနုာ်လီၤဒီးတုၤလၢတနံၤအံၤ မုၢ်ထူၣ်န့ၣ်နီၤ တၢ်ဒုးကဲထီၣ်အမဲာ်ညါနီၤ ပယီၤသုးခးလီၤကျိဖးဒိၣ် ကအိၣ်လၢအဖျၢၣ် 70 ဃၣ်ဃၣ်လံအဃိ ကဲထူကိသဝီ ဃုာ်ဒီးခဲမီသဝီဒီး ဒီးယၤ ဃုာ်ဒီးဒူသဝီကမျၢၢ်လၢအိၣ်အဘူးဖဲန့ၣ်တဖၣ် ဃ့ၢ်ထီၣ်ဟးထီၣ်ဝဲလၢတၢ်ဘံၣ်တၢ်ဘၢလီၤအဂ့ၢ်န့ၣ် သဝီဖိတဂၤဃီဖဲန့ၣ် စံးအါထီၣ်ဝဲဒၣ်အသိး ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒူသဝီတၢ်လီၢ်လၢပယီၤသုးနုာ်လီၤ ဟူးဂဲၤခဲအံၤန့ၣ် အိၣ်ဝဲတခီတဝၢ်ဒီးဘံလ့ ထံကျိဝၢ်ခီ ဘံလ့ဝ့ၢ် သုးမီၤစိရိၤ မၤဝဲတၢ်ဃုထၢအကူၣ်ခံဖဲတနံၤအံၤအဂ့ၢ်န့ၣ် သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကဲနီၤ ဒီပုၢ်ဒီဝဲၢ် တၢ်ကစီၣ်ဖိ ခံယုၢ်ခံထံၣ်ဖိဒုးကအိၣ်ဒၣ်ထဲလီၤနီၤ. လီၤတဲာ်ကမူးဘၣ် မ့ၢ်အိၣ်ဘၣ်ပှဲၤတခီနီၤ ဃ့ဝံသးစူၤနီၤ ဒီပုၢ်ဒီဝဲၢ် တံၤဖိသကိးဖိပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤနီၤ. တၢ်ဘျုးနီၤ မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤနီၤ.